ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, တနံၤညါအံၤ ယအဲၣ်ဒိးဟဲတဲသကိးဘၣ်ဃးလၢပှၤကညီသ့ၣ်တဖၣ်လၢအဟံၣ်အဃီ မၤသးဒ်သိးဒီးအဟံၣ်အဃီတအိၣ်ဘၣ်, ပှၤကွၢ်ထွဲအီၤတအိၣ်ဘၣ်, ပှၤမၤစၢၤအီၤတအိၣ်ဘၣ်. ပကတဲတမး fashion, holiness, အဝဲသ့ၣ်သ့ၣ်တဖၣ်န့ၣ် မၤသးဒ်သိးဒီးအဝဲသ့ၣ်အဟံၣ်အဃီလီၤမၢ်ဝဲ, ဒီးလၢဟီၣ်ခိၣ်ချၢန့ၣ် အါတက့ၢ်န့ၣ် ပှၤပာ်လီၤပှၤသးလၢ မတဂၤမးတမၤစၢၤပှၤဘၣ်, မတဂၤမးတအိၣ်လၢပစုပူၤဘၣ်, မတဂၤမးကဟဲတအဲၣ်ပှၤဘၣ်, မတဂၤမးတက့ၤကွၢ်ထွဲပှၤဘၣ်, အမ့ၢ်လီၤ လီၤတံၢ်လီၤဆဲးလီၤ. တၢ်တခါန့ၣ်န့ၣ် တၢ်မၤသးလၢတၢ်ဂ့ၢ်ဝဲလီၤ. ယကဖးန့ၢ်သုလံာ်စီဆှံ တတီၤခံတီၤသၢတီၤဖိ, လၢတၢ်န့ၣ်အဃိဒီး ပကပဲာ်ထံနီၤဖးလၢပတၢ်အိၣ်မူပူၤ, ပကဆိကမိၣ်အီၤလၢအဂ့ၤကတၢၢ်, ဒ်သိးဒီးပကမူထွဲမၤထွဲ တၢ်ဘၣ်ယွၤအသးကသ့ဒ်လဲၣ်. ဖဲအံၤန့ၣ် ဘၣ်ဃးလၢ fashion, home, holiness စံးတၢ်န့ၣ် မ့ၢ်တၢ်လၢပှၤကညီသ့ၣ်တဖၣ်လၢ အအိၣ်သဘျ့, တဲမးနီၤ အိၣ်သဘျ့အတၢ် အဟံၣ်အဃီတအိၣ်လၢၤဘၣ်, အဟံၣ်အဃီတအိၣ်ဘၣ်. ပှၤကညီသံဝံၤန့ၣ် ကလဲၤဖဲလဲၣ်စ့ၢ်ကီးန့ၣ် အဝဲတၢ်ဂ့ၢ်တခါန့ၣ်အိၣ်ဝဲစ့ၢ်ကီးနီၤ. ယအဲၣ်ဒိးဃ့ကညးသုလၢသုကွၢ်ဝဲဒၣ် YouTube တခါအံၤမ့ၢ်နီၤ, မ့ၢ်ကဲဘျုးလၢသုဂီၢ်န့ၣ် subscribe န့ၢ်ယၤတစဲးဖိနီၤ. ဘၣ်မနုၤအဃိလဲၣ်, ယကဖးန့ၢ်သုလံာ်စီဆှံ ကိးဘျီဒဲး လၢယချုးအဆၢကတီၢ်, ဒ်သိးဒီးသုကထံၣ်ဝဲဒၣ် သု subscribe မ့ၢ်ဝံၤန့ၣ် အဖီလာ်န့ၣ် အိၣ်ဝဲဒၣ်ဒီး ယကွဲးနီၣ်ဘၣ်လံာ်စီဆှံဝဲန့ၣ်, သုတလိၣ်ပကတဲတမးလၢ သုကနၣ်စ့ၢ်, သုကနၣ်စ့ၢ်ကီး ဒီးတကးဒံးဘၣ်လၢသုကသ့ၣ်ညါလံာ်စီဆှံအဆၢသ့ၣ်တဖၣ်လၢယပာ်ဃာ်တဖီလာ်န့ၣ် သုဆီၣ်ကွၢ်ဖဲန့ၣ်သုကထံၣ်သ့ၣ်ညါလီၤ. ကဲပကလဲၤကွၢ်နီၤ. ဖဲအံၤန့ၣ် ဘၣ်ဃးလၢ fashion, holiness အခီပညီပကလဲၤကွၢ်နီၤ. ဖဲအံၤန့ၣ် စံးထီၣ်ပတြၢၤ, ပှၤ လံာ်စံးထီၣ်ပတြၢၤကိးပူၤန့ၣ် ကွဲးပာ်ဒ်လဲၣ်, ယွၤအပှၤကညီစီၤမိၤၡ့အတၢ်ထုကဖၣ်, စီၤမိၤၡ့, ယွၤအပှၤကညီ, ကစၢ်ယွၤအပှၤကညီစီၤမိၤၡ့အတၢ်ထုကဖၣ်, စံးဝဲဒၣ်နီၤ. ထါစံးထီၣ်ပတြၢၤအဆၢဒိၣ် 90, အဆၢဖိ 1 တုၤလၢ 2 န့ၣ် တဲဝဲဒ်လဲၣ်, ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤဃၣ်ဃၣ်လီၤ. ကစၢ်ယွၤန့ၣ်မ့ၢ်ဝဲဒၣ်လၢ စီၤမိၤၡ့ဃ့ဘါထုကဖၣ်မ့ၢ်ဝဲဒၣ်လၢ ပကတဲတမး ပတၢ်အိၣ်တၢ်ဆိးစံးတၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် အကအိၣ်ကဆိးဝဲအလီၢ် လီၤထူလီၤယိာ်, ပကတဲတမး လီၤမၢ်တသ့ဘၣ်, ဟးဂီၤတသ့ဘၣ်, အဲၣ်ဒိးတဲဝဲဒ်န့ၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးတချုးတံၤဒံးဘၣ်ဟီၣ်ခိၣ်လၢခိခိၣ်ဒီး နဲဒၣ်အံၤ လၢပျၢၤလၢကစၢၢ်ကစၢၢ်ကစၢၢ်န့ၣ် နမ့ၢ်ယွၤအစိၤစိၤဃၣ်ဃၣ်လီၤ. ပသ့ၣ်ညါလီၤ, စီၤမိၤၡ့ကတိၤတၢ်ဝဲအံၤန့ၣ် လၢထံလၢသီအဂ့ၢ်အကျိၤလီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်, တုၤမ့ၢ်လၢယွၤတ့လီၤမူခိၣ်ဒီးဟီၣ်ခိၣ်ဘျီန့ၣ် ဟီၣ်ခိၣ်အကိပူၤန့ၣ် အိၣ်ဒီးကစၢၢ်ကလိသ့ၣ်တဖၣ်, မ့ၢ်ကစၢၢ်ကလိတချုးကဲထီၣ်ဒံးဘၣ်န့ၣ် တချုးတ့လီၤဒံးဘၣ်န့ၣ် ကစၢ်ယွၤန့ၣ်အိၣ်တ့ၢ်ဝဲ. လၢတၢ်န့ၣ်အဃိသတးဒီး ဖဲအံၤန့ၣ် စီၤမိၤၡ့ ပကတဲတမး ဃ့ဘါထုကဖၣ်တၢ်လၢ အဝဲအံၤန့ၣ်မ့ၢ်တၢ်လၢ နမ့ၢ်တ့ၢ်တၢ်အိၣ်တၢ်ဆိးအလီၢ် လၢပဂီၢ်အစိၤစိၤဃၣ်ဃၣ်လီၤ. ကဲပကလဲၤကွၢ်လၢတၢ်လီၢ်အဂၤတတီၤစ့ၢ်ကီးလၢ ဒ်သိးပကသ့ၣ်ညါနၢ်ပၢၢ်အဂီၢ်န့ၣ်လီၤ. အခဲအံၤန့ၣ် ပကလဲၤလၢဝံယၡါယၤအဆၢဒိၣ် 65 အဆၢဖိ 17 တုၤလီၤလၢ 25 န့ၣ်, ပကလဲၤဖးကွၢ်ဖဲန့ၣ် ပကဒိကနၣ်ကွၢ်တၢ်အိၣ်သးသ့ၣ်တဖၣ် လၢပတအိၣ်ဒီးဟံၣ်ဃီသ့ၣ်တဖၣ်အဂ့ၢ်အကျိၤန့ၣ်လီၤ. အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤမူခိၣ်အသီ ဒီးဟီၣ်ခိၣ်အသီ, ဒီးတၢ်အခီၣ်ထံးတဖၣ်န့ၣ် တၢ်တသ့ၣ်နီၣ်ထီၣ်က့ၤဘၣ်အီၤဘၣ်, ဒီးတအိၣ်ထီၣ်လၢၤဘၣ်လၢပှၤသးကံၢ်ပူၤဘၣ်. ကစၢ်ယွၤတ့လီၤမူခိၣ်အသီ ဟီၣ်ခိၣ်အသီ လၢအပူၤကွံာ်န့ၣ် တၢ်တသ့ၣ်နီၣ်ထီၣ်လီၤဘၣ်, အပူၤကွံာ်တဖၣ်န့ၣ်. မ့မ့ၢ်သုဝဲသ့ၣ်အံၤ သူၣ်ခုသးခုဒီးသူၣ်ဖှံသးညီလၢတၢ်လၢယတ့လီၤအီၤအပူၤန့ၣ် လီၤစိၤလီၤထီတက့ၢ်. ကစၢ်ယွၤတ့လီၤတၢ်လၢအပူၤန့ၣ် ပကအိၣ်ဒီးတၢ်သူၣ်ခုသးခု တၢ်သူၣ်ခုသးခု ဒီးတၢ်သူၣ်ဖှံသးညီ လီၤစိၤလီၤထီလၢကစၢ်ယွၤတ့လီၤတၢ်လၢအပူၤ, ပကအိၣ်ဖဲန့ၣ်လီၤစိၤလီၤထီ. အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤယရူၤၡလ့ၣ်လၢတၢ်သူၣ်ဖှံသးညီအလီၢ်, ဒီး အပှၤဂီၢ်မုၢ်လၢတၢ်သူၣ်ပိၢ်သးဝးအလီၢ်န့ၣ်လီၤ. အပှၤဂီၢ်မုၢ်လၢတၢ်သူၣ်ပိၢ်သးဝးအလီၢ် ကစၢ်ယွၤတ့လီၤတၢ်. ကဲ ပကလဲၤကွၢ်လၢအဂၤတမံၤ, မ့မ့ၢ် ဒီးယကသူၣ်ဖှံသးညီလၢယရူၤၡလ့ၣ်အပူၤ, မ့ၢ်လီၤ ယရူၤၡလ့ၣ်အပူၤ, ဒီးသူၣ်ခုသးခုလၢယပှၤဂီၢ်မုၢ်အပူၤလီၤ. ကစၢ်ယွၤသူၣ်ခုသးခုလၢအပှၤဂီၢ်မုၢ်, ဒီးလၢယရူၤၡလ့ၣ်အဃိန့ၣ်လီၤ. ဒီးတၢ်တနၢၣ်ဟူလၢၤဘၣ်တၢ်ဟီၣ်တၢ်သီၣ်, ဒီးတၢ်ကဲကိးပသူထီၣ်အသီၣ်လၢအပူၤဘၣ်. အဝဲန့ၣ် ကစၢ်ယွၤမၤတၢ်အဝဲန့ၣ်လီၤ. တၢ်ကိးပသူထီၣ်လၢအပူၤ တဘၣ်အိၣ်လၢၤဘၣ်, အပူၤဘၣ် တအိၣ်လၢၤဘၣ်. ဖဲန့ၣ် ဖိစ့ၣ်အနံၣ်အသီတပှဲၤထီၣ်ဘၣ်, ဖိစ့ၣ်အနံၣ်အသီတပှဲၤထီၣ်ဘၣ်, တအိၣ်လၢၤဘၣ်, ဒီးပှၤသးပှၢ်လၢအတမၤပှဲၤဘၣ်အနံၣ်အသီန့ၣ် တအိၣ်ဘၣ်. ပှၤသးပှၢ်လၢအတမၤတပှဲၤဘၣ်အနံၣ်အသီတအိၣ်ဘၣ်နီၤ. ပကတဲမး ပှၤသးပှၢ်သ့ၣ်အိၣ်မူယံာ်ယံာ်မးနီၤ. အဂ့ၢ်ဒ်အံၤ, ဖိသၣ်အသးပှၢ်အနံၣ် 100 န့ၣ်ကသံ, ဒီးပှၤတၢ်ဒဲးဘးဖိလၢအသးပှၢ် 100 န့ၣ် ကဘၣ်တၢ်ဆိၣ်အၢအီၤလီၤ. ပကတဲတမးလၢ ပှၤတဘၣ်အိၣ်မူယံာ်ယံာ်လၢၤဘၣ်မးနီၤ. ပှၤတဘၣ်အိၣ်မူယံာ်ယံာ်လၢၤဘၣ်. အဝဲန့ၣ်ကြၢးပ ဒီးဖဲအံၤဒီး ကသူၣ်ဟံၣ်ဒီးကအိၣ်ဝဲဆိးဝဲလၢအပူၤ, ဒီးကသူၣ်စပံးထံအလီၢ်, ဒီးကအီၣ်အတၤသၣ်လီၤ. တမၤဘၣ်ဟံၣ်ဒီးပှၤဂၤအိၣ်ဝဲဆိးဝဲလၢအပူၤဘၣ်. တသူၣ်ဘၣ်တၢ်ဒီးပှၤဂၤအီၣ်အတၤသၣ်ဘၣ်. အဂ့ၢ်ဒ်အံၤ, ဒ်သ့ၣ်တထံးအမုၢ်နံၤအသိးန့ၣ်, ယပှၤဂီၢ်မုၢ်အမုၢ်နံၤကအိၣ်လီၤ. ဒီးယပှၤဃုထၢဖိကမုာ်လၤတၢ်လၢအမၤဝဲလၢအစုဃဲၤဃဲၤလီၤ. ပှၤမုာ်လၤတၢ်လၢပှၤစုဃဲၤဃဲၤစ့ၢ်, ပှၤမၤတၢ်လၢပှၤအီၣ်တၢ်လၢပှၤစု, အဝဲန့ၣ်လီၤ. တမၤဘၣ်တၢ်ကလီကလီဘၣ်, ဒီးတဆံးစၢ်ဘၣ်တၢ်လၢၤဘၣ်, ဆံးစၢ်ဘၣ်တၢ်လၢဘၣ်ယိၣ်တၢ်အဂီၢ်ဘၣ်. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မ့ၢ်တၢ်အချံအသၣ်, ဘၣ်တၢ်ဆိၣ်ဂ့ၤလၢယွၤ, ဒီးအစၢၤအသွဲၣ်အိၣ်ဒီးအီၤလီၤ. ဒီးတၢ်ကမၤအသးလၢအဝဲသ့ၣ်တချုးကိးထီၣ်ဒံးဘၣ်ဒီး ယကစံးဆၢတၢ်လီၤ. တလိၣ်ကိးထီၣ်ဘၣ်, တချုးလၢကိးထီၣ်ဒံးဘၣ်န့ၣ် ကစၢ်ယွၤကစံးဆၢအီၤလီၤ တဲဝဲဒၣ်နီၤ. အဝဲန့ၣ်မ့ၢ်တၢ်ဘၣ်ကိၢ်ဘၣ်ဂီၤတအိၣ်လၢၤဘၣ်နီၤ, အဝဲန့ၣ်လီၤ. ဒီးတၢ်ကမၤအသးလၢအဝဲသ့ၣ်တချုးကိးထီၣ်ဒံးဘၣ်ဒီး ယကစံးဆၢတၢ်လီၤ. ဒီးကကိးထီၣ်ဝဲအဖၢမုၢ်န့ၣ်ဒီး ယကဒိကနၣ်န့ၣ်လီၤ. ဖဲအဝဲကကိးထီၣ်အဆၢကတီၢ်စ့ၢ်ကီးနီၤ, ကစၢ်ယွၤကဒိကနၣ်နီၤ, တချုးလၢကိးထီၣ်ဒံးဘၣ်န့ၣ် အဝဲစ့ၢ်ကီးန့ၣ် ကစံးဆၢပှၤလီၤ. ဒီးဖဲအံၤန့ၣ် ထွံၣ်မံၤဒီးသိဖိကအီၣ်အဆၣ်တပူၤဃီ, ဒီးခ့ယုၢ်ကအီၣ်လီၢ်ဧိၤဒ့ၣ်ဧိၤ ဒ်ဂီၤဖံးအသိးန့ၣ်, ဒီးဟီၣ်ခိၣ်အကမူၣ်ကကဲထီၣ်ဂုၢ်ဧိၤဒၣ်ဧိၤအတၢ်အီၣ်လီၤ. တမၤအၢဘၣ်တၢ်ဒီး တမၤဟးဂီၤဘၣ်တၢ်လၢ ယကစၢ်စီဆှံဒီဖျၢၣ်ညါအလိၤနီတပူၤဘၣ်, ယွၤစံးဝဲဒၣ်. တမၤဟးဂီၤလီၤဘၣ်, ကစၢ်ယွၤစံးဝဲနီၤ. အဝဲအံၤန့ၣ်မ့ၢ်တၢ်လၢ ပကတဲတ့ၢ်မးလၢမ့ၢ်တၢ်လၢအကြၢးဝဲအဘၣ်ဝဲလၢကစၢ်ယွၤအ့ၣ်လိာ်ကွၢ်လိာ်တၢ်န့ၣ်လီၤ. ဒီးပကလဲၤဒီးခါဆူညါတတီၤလၢ တၢ်မၤအသးသ့ၣ်တဖၣ်, ပကတဲ ပတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်လၢယရူၤၡလ့ၣ်အပူၤနီၤ, အဝဲသ့ၣ်တဖၣ်န့ၣ် ပသ့ၣ်ညါလၢပှၤထူးပှၤတီၤသ့ၣ်တဖၣ်အိၣ်ဖဲန့ၣ်လီၤ. အဝဲသ့ၣ်တဖၣ်န့ၣ် မၤနၢၤဒုၣ်ဒါဂ့ၤဂ့ၤဘၣ်ဘၣ်လီၤ. ကစၢ်ယွၤအိၣ်ဒီးအီၤ, ကစၢ်ယွၤမၤစၢၤအီၤ, ကစၢ်ယွၤနၢ်ဟူအဝဲသ့ၣ်တၢ်ထုကဖၣ်ခဲလၢာ်ခဲဆ့လီၤနီၤ. အဃိတၢ်ဒီးန့ၣ် ကြၢးလၢပပာ်သူၣ်ပာ်သးလၢ ပကအိၣ်ကဆိးလၢယွၤအအိၣ် ယွၤအပူၤ လီၤစိၤလီၤထီန့ၣ်လီၤ. ဖဲအံၤန့ၣ် ပကလဲၤလၢလံာ်သးသယုၢ်တၢ်, လံာ်သးသယုၢ်တၢ်တခါအံၤန့ၣ် အါတက့ၢ်ပှၤတဖးကိးဂၤဒဲးဘၣ်. ယတၢ်ဆိကမိၣ်အဖီခိၣ်လီၤ. ခဲအံၤန့ၣ် ယကလဲၤဖးကွၢ် သ့ၣ်နီၣ်ထီၣ်က့ၤ လံာ်သးသယုၢ်တၢ်အဆၢဒိၣ် 3 အဆၢဖိ 19 တုၤလၢ 24 န့ၣ်, သုမ့ၢ်အဲၣ်ဒိးဖးဒ်သိးသိးဒီးယၤစ့ၢ်ကီးန့ၣ် သုကွၢ်လီၤလံာ်စီဆှံပူၤသ့, တဘျီတခီၣ်န့ၣ် ပဖးလံာ်စီဆှံအကမၣ်မးနီၤ. သ့ၣ်နီၣ်ထီၣ်က့ၤယတၢ်နးတၢ်ဖှီၣ် ဒီးတၢ်အၢလၢအဘၣ်ယၤ, ယဘူး သဘူးအပၢ်စံးတူာ်, သဘူးအပၢ်စံးတူာ်ဒီးတၢ်သးခးန့ၣ်တက့ၢ်. ယသးသ့ၣ်နီၣ်ထီၣ်က့ၤဒံးအီၤ, ဒီးဆီၣ်လီၤအသးလၢယပူၤလီၤ. ဆီၣ်လီၤအသးလၢ, ယသးသ့ၣ်နီၣ်ထီၣ်က့ၤအီၤ, ဆီၣ်လီၤအသးလၢအပူၤလီၤ. ယပာ်တၢ်အံၤလၢယသးကံၢ်ပူၤလီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတိၤဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. ယွၤအဘျုးအဖှိၣ်အသး ပကတဲမး တတုၤဘၣ်သတးဒီး ပကတဲမး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. စံးတၢ်န့ၣ်မ့ၢ်တၢ်လၢ ယွၤအဲၣ်ဒံးပှၤ, ယွၤမၤစၢၤဒံးပှၤအဃိသတးဒီးန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဝဲအံၤန့ၣ် ပကလဲၤကွၢ် အဘျုးအဖှိၣ်အသီအိၣ်ဝဲ ကိးဂီၤဒဲးလီၤ. ကိးမုၢ်ဂီၤဒဲးလီၤ. ပဃ့တၢ်လၢကစၢ်ယွၤလၢ ကပၢဆှၢခူကယၤပှၤတနံၤဘၣ်တနံၤ တနံၤဘၣ်တနံၤ တဂီၤဘၣ်တဂီၤ တဂီၤဘၣ်တဂီၤ တသီဘၣ်တသီ တသီဘၣ်တသီအဂီၢ်န့ၣ် အဝဲအံၤအဂ့ၢ်အကျိၤလီၤ. အဘျုးအဖှိၣ်အိၣ်ဝဲကိး အဘျုးအဖှိၣ်အိၣ်ဝဲ ကိးမုၢ်ဂီၤဒဲး, ကိးမုၢ်ဂီၤဒဲး. လၢတၢ်န့ၣ်အဃိသတးဒီးန့ၣ် နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤန့ၣ်မၤတီအကလုၢ်လီၤတံၢ်လီၤဆဲးလီၤ. လၢတၢ်န့ၣ်အဃိသတးဒီး ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအတူၢ်ဘၣ်ခီၣ်ဘၣ်လၢတၢ်တအိၣ်ဒီးနီတမံၤဘၣ်, ပှၤတကွၢ်ထွဲအီၤဘၣ်, ပှၤတမၤစၢၤအီၤဘၣ်, ပှၤတလဲၤတၢ်လၢအီၤဘၣ်, ဒီးပှၤတအ့ၣ်ကွၢ်ထွဲအီၤဘၣ်. အဝဲန့ၣ် မုၢ်လၢ်တၢ်လၢကစၢ်ယွၤလၢ ယွၤအိၣ်ဒီးအီၤလီၤ. ပသ့ၣ်ညါလၢမၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ယွၤအိၣ်ဒီးယၤ ယမုၢ်လၢ်တၢ်လၢအီၤ, အဝဲန့ၣ်လံာ်သးသယုၢ်တၢ်အတၢ်ကွဲးတၢ်, ကွဲးဝဲဒၣ်ဒ်န့ၣ်လီၤ. သးသယုၢ်ဘၣ်က့ၤကစၢ်ယွၤ, ယွၤအိၣ်ဒီးအီၤထီဘိတဘိဃီလီၤ. ကဲ ပကလဲၤလၢအဂၤတတီၤ, ပကကနၣ်ကွၢ်. အဝဲအံၤန့ၣ် ဘၣ်ဃးလၢကစၢ်ခရံာ်ဒီးပှၤတဂၤလၢကတိၤတၢ်ဒီးအီၤ, ကတိၤဝဲဒ်လဲၣ်အဂ့ၢ်အကျိၤ, လံာ်လူၤကၣ်အဆၢဒိၣ် 9, လံာ်လူၤကၣ်အဆၢဒိၣ် 9 အဆၢဖိ 57 တုၤလီၤလၢ ပကတဲလီၤ 62 န့ၣ် အတၢ်ကွဲးဖဲန့ၣ်လီၤ. ဒီးတၢ်မၤအသးလၢအလဲၤဝဲလၢကျဲဒီး ပှၤတဂၤစံးဘၣ်အီၤ, ကစၢ်ဧၢ, ဖဲနလဲၤတပူၤလၢ်လၢ်တပူၤပူၤန့ၣ် ယကပိာ်နခံလီၤ. ဒီးယ့ၣ်ၡူးစံးဘၣ်အီၤ, ထွံၣ်မံၤအိၣ်ဝဲဒီးအပူၤ, ဒီးထိၣ်လၢတၢ်ဖးဖီအိၣ်ဝဲဒီးအလီၢ်, မ့မ့ၢ်ပှၤကညီအဖိခွါအံၤ, ဖဲအကပၤမံလီၤအခိၣ်န့ၣ် အလီၢ်တအိၣ်ဘၣ်ဝဲဘၣ်. တၢ်လီၢ်တဝဲအံၤန့ၣ် လၢကစၢ်ယ့ၣ်ၡူးအဂီၢ်အလီၢ်တအိၣ်ဘၣ်, အလီၢ်တအိၣ်ဘၣ်. ဒီးစံးဘၣ်ပှၤလၢအဂၤတဂၤ, ပိာ်ယခံတက့ၢ်. ဒီးအဝဲဒၣ်စံးဝဲဒၣ်, အဝဲဒၣ်စံးဝဲ, ကစၢ်ဧၢ, ဒ်သိးယကခူၣ်လီၤကွံာ်ယပၢ်ဒီး ဒုးက့ၤစိဒၣ်ကလိၤယၤတက့ၢ်. အဂၤတဂၤန့ၣ်အီၤန့ၣ် ကစၢ်ယွၤကိးမးနီၤ, ဘၣ်ဆၣ်န့ၣ် အဝဲတဲအိၣ်ခိးယၤ, အိၣ်ခိး, ယကက့ၤခူၣ်လီၤယပၢ်, ယကက့ၤခူၣ်လီၤဆူယပၢ်မးနီၤ, ဒုးက့ၤဆူယၤ, အဝဲဒၣ်. ဒီးယ့ၣ်ၡူးစံးဘၣ်အီၤ, ပှၤအသံန့ၣ် မ်အခူၣ်လီၤကွံာ်အပှၤသံဒၣ်ဝဲတက့ၢ်. မ့မ့ၢ်နဲဒၣ်အံၤ လဲၤစံၣ်တဲၤတဲလီၤယွၤအဘီအမုၢ်အဂ့ၢ်တက့ၢ်. လၢတၢ်န့ၣ်အဃိဒီး ပဝဲဒၣ်သ့ၣ်တဖၣ်န့ၣ် ပမ့ၢ်အဲၣ်ဒိးသ့ၣ်ညါလၢပမ့ၢ်ပှၤအသံန့ၣ်, ကဲ, ပမၤတၢ်လၢဟီၣ်ခိၣ်အတၢ်ဖံးတၢ်မၤ, ပမ့မ့ၢ်ပှၤလၢအမူန့ၣ် ပကဘၣ်မၤလၢယွၤအတၢ်ဖံးတၢ်မၤ. အဃိသတးဒီးန့ၣ် တၢ်အိၣ်တၢ်ဆိးအလီၢ်လၢယွၤအလီၢ်န့ၣ် မ့ၢ်တၢ်လီၤထူလီၤယိာ်. အဃိသတးဒီးန့ၣ် ပလၢဘၣ်လၢ ပတဲ ပလၢဘၣ်လၢတၢ်ကဟုကယာ်တအိၣ်ဘၣ်, တၢ်မၤစၢၤတအိၣ်ဘၣ်, တၢ်အံၣ်ကွၢ်ထွဲတအိၣ်လၢၤဘၣ်န့ၣ်, ဟးက့ၤဆူယွၤအအိၣ်, စံၣ်တဲၤတဲလီၤယွၤအကလုၢ်ကထါ, ဒီးသုကဒိးန့ၢ်ဘၣ်တၢ်အိၣ်တၢ်ဆိးအလီၢ်န့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပှၤခံဂၤအတၢ်အိၣ်မူန့ၣ် အဝဲတဂၤအဲၣ်ဒိးပိာ်, ကစၢ်ယွၤတဲဘၣ်အီၤလၢသးအလီၢ်အကျဲတအိၣ်ဘၣ်, ကစၢ်ယ့ၣ်ၡူးတဲဘၣ်အီၤ, ကပာ်လီၤလီၢ်မံဒၣ်လဲာ်န့ၣ် အတအိၣ်ဘၣ်, အလီၢ်တအိၣ်ဘၣ်. အဝဲတဂၤန့ၣ် ပိာ်ယခံ, တဲဘၣ်အီၤလၢပိာ်ယခံ, အဝဲန့ၣ်ပကြၢးဆိကမိၣ်လီၤ. ပကမၤယွၤအတၢ်မၤန့ၣ် ပဘၣ်စုကွံာ်တၢ်ခဲလၢာ်လၢအအိၣ်ဒီးပှၤ, အလုၢ်အပှ့ၤဒိၣ်မးလီၤ. ဒီး ပှၤလၢအဂၤတဂၤစံးဝဲဒၣ်, ကစၢ်ဧၢ, ယကပိာ်နခံလီၤ. ဘၣ်ဆၣ်ဒီး ဒုးက့ၤကတိၤတၢ်, ဒုးက့ၤကတိၤဒိၣ်စိတၢ်ကလိာ်ယၤလၢ ပှၤအိၣ်လၢယဟံၣ်အပူၤတက့ၢ်. အဝဲတဂၤတဲဒၣ် ယကပိာ်နခံ, ယအဲၣ်ဒိးက့ၤကတိၤတၢ်ဒီးယပှၤဟံၣ်မ့ၢ်နီၤ, ယပှၤဟံၣ်ဖိနီၤ, လၢဟံၣ်ပူၤနီၤ, ပကတဲ ယအဲၣ်ဒိးက့ၤတဲယမါမ့ၢ်နမး, ယဟံၣ်ဖိဃီဖိ ယဒူၣ်ဖိထၢဖိမ့ၢ်နီၤ. ဘၣ်ဆၣ်သနာ်က့ဒီး အဝဲန့ၣ်ကစၢ်ယ့ၣ်ၡူးစံးဆၢဒ်လဲၣ်. ယ့ၣ်ၡူးစံးဘၣ်အီၤ, ပှၤလၢအဟံးထီၣ်ထဲးဘိ ဒီးကွၢ်က့ၤတၢ်ဆူအလီၢ်ခံန့ၣ် တကြၢးဘၣ်ဒီးယွၤအဘီအမုၢ်နီတဂၤဘၣ်. ပကလဲၤတၢ် ဘၣ်ဆၣ်သနာ်က့ ဘၣ်က့ၤတဲတၢ်, ပဘၣ်က့ၤတဲပမါ, ပဘၣ်က့ၤတဲပဝၤ, ပဘၣ်က့ၤတဲပဒူၣ်ဖိထၢဖိ, ပဘၣ်က့ၤတဲပဟံၣ်ဖိဃီဖိ, ကစၢ်ယ့ၣ်ၡူးတဘၣ်သးလ့တက့ၢ်ဘၣ်နီၤ. ကစၢ်ယ့ၣ်ၡူးတဲဝဲဒၣ်လၢ ပှၤလၢအဲၣ်ဒိးပိာ်ဝဲဒၣ်, ပှၤလၢအဲၣ်ဒိးပိာ်, ပကတဲမး, ပှၤလၢအဝံထီၣ်ထဲးဘိဒီး ဃၣ်ကဒါက့ၤအလီၢ်ခံန့ၣ် တကြၢးဘၣ်ဒီးယွၤအဘီအမုၢ်ဘၣ်. လၢတၢ်န့ၣ်အဃိဒီး ပမၤတၢ်တမံၤလၢ်လၢ်န့ၣ် သုတဘၣ်လိၣ်ဃၣ်က့ၤဘၣ်. သုကဘၣ်လဲၤ, သုကဘၣ်ဝံသးစူၤ, သုကဘၣ်မၤသကိးတၢ်လၢအဂ့ၤကတၢၢ်. အဝဲန့ၣ်မ့ၢ်တၢ်လၢယွၤအတၢ်ဘၣ်သးလီၤ. ကဲ, ဂ့ၤလံနီၤ, ပကလဲၤလၢခါဆူညါတတီၤ. အဝဲအံၤန့ၣ် လံာ်လီၣ်ဖျါအဆၢဒိၣ် 21 အဆၢဖိ 1 တုၤလၢ 4, အတၢ်ကွဲးဝဲဒ်န့ၣ် လံာ်လီၣ်ဖျါအဆၢဖိ 21 အဆၢဖိ 1 တုၤလီၤလၢ 4 န့ၣ် တၢ်ကွဲးအသးလၢလံာ်လီၣ်ဖျါပူၤဒ်န့ၣ်, ဒီးယထံၣ်မူခိၣ်အသီ ဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီးပီၣ်လဲၣ်တအိၣ်လၢၤဘၣ်. ပီၣ်လဲၣ်တအိၣ်လၢၤဘၣ်, ပီၣ်လဲၣ်တအိၣ်လၢၤဘၣ်. ဖဲဟီၣ်ခိၣ်လၢပီၣ်လဲၣ်အိၣ်မ့ၢ်နီၤ. ဒီးယထံၣ်ဝ့ၢ်စီဆှံယရူၤၡလ့ၣ်အသီ အိၣ်ကတဲာ်ကတီၤအသးဒ်တလးမူးပိာ်မုၣ် ကယဲၢ်ကယဲၢ်အသးလၢအဝၤအဂီၢ်အသိးန့ၣ် ဟဲလီၤလၢယွၤအအိၣ်လၢမူခိၣ်လီၤ. ဒီးယနၢ်ဟူတၢ်အကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ကွၢ်ကွၢ်, ယွၤအဒဲအိၣ်ဒီးပှၤကညီ, ဒီးကစၢ်ကအိၣ်ဝဲဆိးဝဲဒီးအီၤ, ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးယွၤအကစၢ်ဒၣ်ဝဲကအိၣ်ဒီးအီၤ, ဒီးကကဲထီၣ်အကစၢ်လီၤ. ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, ဒီးတၢ်သူၣ်အုးသးအုးတအိၣ်လၢၤဘၣ်, ဒီးတၢ်ဟီၣ်တၢ်ယၢၤတအိၣ်လၢၤဘၣ်, ဒီးတၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. စံးတၢ်န့ၣ် ပကတဲဒ်လဲၣ်နီၤ, ပတၢ်အိၣ်မူပူၤန့ၣ်နီၤ, ပအိၣ်လၢဟီၣ်ခိၣ်အံၤန့ၣ် ပဘၣ်ဟီၣ်ဘၣ်ယၢၤ, ဘၣ်ကွၢ်ဆၢၣ်မဲာ်တၢ်, ဘၣ်လဲၤတၢ်လၢတၢ်ဖှီၣ်တၢ်နး, ဘၣ်အိၣ်မူဒ်သိးဒီး ပကတဲတမံၤလၢ တဘျီတခီၣ်န့ၣ် လၢကျိၣ်စ့အဖီခိၣ်, တဘျီတခီၣ်န့ၣ် လၢပှၤကညီသ့ၣ်တဖၣ် အတၢ်ဟံးစုကွၢ်မဲာ်အဖီခိၣ်, ဘၣ်ဆၣ်သနာ်က့ မ့မ့ၢ်လၢယွၤအဘီအမုၢ်န့ၣ် တၢ်သ့ၣ်တဖၣ်န့ၣ် တအိၣ်ဝဲနီတမံၤလၢၤဘၣ်. ပီၣ်လဲၣ်စ့ၢ်ကီးတအိၣ်ဘၣ်နီၤ. လၢတၢ်န့ၣ်အဃိတၢ်ဒီးန့ၣ် ပကြၢးဆိကမိၣ်လၢ မ့ၢ်ပကပာ်ကစၢ်ယွၤလၢတၢ်အိၣ်တၢ်ဆိးအလီၢ်စ့ၢ်ကီးဧါ. လၢတၢ်န့ၣ်အဃိဒီး ပှၤကညီသ့ၣ်တဖၣ်လၢ အတပလၢၢ်ဘၣ်လၢအတအိၣ်ဒီးတၢ်အိၣ်တၢ်ဆိးအလီၢ်နီတဂၤဘၣ်န့ၣ်, ပှၤဖှီၣ်ဖိမ့ၢ်ဂ့ၤ, ပှၤတၢ်အိၣ်တၢ်တယၢၤမ့ၢ်ဂ့ၤ, ပှၤတၢ်တအိၣ်ဘၣ်မ့ၢ်ဂ့ၤခဲလၢာ်န့ၣ်, မ်ကဟဲဆူယ့ၣ်ၡူးအအိၣ်, ဒီးကပာ်ကစၢ်ယ့ၣ်ၡူးလၢအဝဲသ့ၣ် တၢ်အိၣ်တၢ်ဆိးအလီၢ်တက့ၢ်. ကစၢ်ယွၤမ့ၢ်ပှၤလၢအဒိၣ်အထီ, ဒီးကမၤစၢၤဝဲဒၣ်, မ့ၢ်ပှၤသ့ၣ်တဖၣ်လၢ အဟံၣ်တအိၣ်ဃီတအိၣ်သ့ၣ်တဖၣ်, အတၢ်အိၣ်တၢ်ဆိးအလီၢ်တအိၣ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.